တအိၣ်ဘၣ်ယဲနၤ နပိာ်မုၣ်ဖိစဲးဖိနီၤ. နဖးဒိၣ်ညါ လီၤဃီယါအါအါ တပ့ၢ်ဒီး မဟါကီးန့ၣ် ယပြၢသဒါပ့ၢ်အက့ခါန့ၣ် ယဲၢ်ကလီၢ်န့ၣ် အဝဲဒၣ် ကသံၣ်ပှ့ၤသၢကလီၢ်နီၤ အမါသံမး အဆဲးကသံၣ်ဆဲးကသံၣ်လီၤဒီး အမါန့ၣ်သံနာ်က့ အကမၢတ့ၢ်န့ၣ်မး အဃိန့ၣ် ဝဲလီၤဆိဝဲဒၣ်အကမၢန့ၣ်သၢကလီၢ်နီၤ. အဒိၣ်ညါ တၢ်ဘျုးတၢ်ဖှိၣ်ညါလၢ တၢ်ဘျုးလၢဒိၣ်ကတၢၢ်လီၤ. ပှၤသ့ၣ်တၢ်ဂၤသ့ၣ်ဒီး တၢ်ဘျုးတၢ်ဖှိၣ်ဒိၣ်ကတၢၢ်လီၤ. ညါမံယၤမိၢ်မးပၢ် Okay ဂီၤနံၤနၤ ဟါလၢကိးဂၤဒဲး ဒီပုၢ်ဒီဝဲၢ်မုၢ်ဖါတံၢ်နီၤ တနံၤညါကဲတုၤလၢယကၠီတဂၤအိၣ်လံနီၤ, ယကၠီဆိကဟဲထီၣ်ဟံၣ်ပူၤစဲးဝဲဒွဲၣ်ဝဲဟံၣ်လၢ ဟဲဃုထံၣ်ထံၣ်လဲၣ်နီၤ, အတၢ်လၢလုၢ်လၢလၢ်ဘၣ်တၢ်န့ၣ်နီၤ, ကွၢ်ဆ့ကူဆ့ကၤဝဲဒီး ဖဲမ့ၢ်အိၣ်လၢသ့ၣ်ခီၣ်ထံးန့ၣ်နီၤ, အဝဲဒၣ်ယကပူတဲမနီၤ, တခါဒီးအိၣ်ကးသရၣ်ဖံယဲနီၤ, Okay okay, နီၣ်မံၤဘၣ်ကဟဲဟံးနုာ်လၢပှ့ၤဖဲန့ၣ်, တၢ်နုၢ်ထံပှ့ၤဖဲန့ၣ်နီၤ, ကဲပဆ့ၣ်နီၤတဲသကိးလၢဝၣ်ပျူၤခိၣ်အံၤန့ၣ်, တဝံၤလၢ ဟဲမုၢ်ကီးဒ့ခါဆူၣ်ဝါလၢကၠီ လၢကလါန့ၣ်ဒ်ဒၣ်ဒိ Okay, အဃိန့ၣ် ဒီပုၢ်ဒီဝဲၢ်မုၢ်ဖါတံၢ်နီၤ သုဆၢတၢ်မၤဘူၣ်လၢယအိၣ်ဒီးဖးယံာ်လံ, အဝဲဒၣ် ယကဲထီၣ်ကဲလီၤဒီးယပုၢ်ယဝဲၢ်ဟးက့ၤဟးအါက့ၤ, အဝဲခဲခါဒီးယပုၢ်ယဝဲၢ်မုၢ်သကိးဒီးက့ၤထီၣ်ဘၣ်ယၤလၢကီၢ်ချၢ, လၢ Australia လၢ USA ဒီးဒိၣ်ဖိနီၤ ပကၠီပုၢ်ဝဲၢ်စၢ်ဒုး က့ၤထီၣ်ဘၣ်ပှၤလၢလၢထီၣ်လံနီၤ, ခဲခါဒီးပဘၣ်မၤကဒါလၢတၢ်မၤဘူၣ်ဖိမုၢ်ဒုဖိလီၤနီၤ, အိၣ်ယံၤတလၢဒီးခဲပှၤနၢ်ဝဲလၢၤဘၣ်တဃိနီၤ, မုၢ်ဖါတံၢ်ဟးဝံဒီးတၢ်မၤဘူၣ်ခါမးမး, ဘၣ်ဘီဘၢထီၣ်ပူၤမ့ၢ်ဒိၣ်ဘၣ်ဘူၣ်ကပှ့ၤအီၣ်သ့ၣ်ကိးကိးကိး, နါစဲးဖိနီၤတဃိနီၤ, ထုးထီၣ်ပှ့ၤအီၣ်သ့ၣ်ဒီး တၢ်ဆိၣ်ဃီၣ်အီၤဝဲနီၤ, ဝဲ လီၤမၢ်တဘိၣ်ဟါလဲၣ်ဘျီ တဘိ, အဝဲဒၣ်ဃုကျါက့ၤက့ၤ, ဂ့ၤနီၤ, အဝဲဒၣ် မဟါကီး ယပာ်ထီၣ်နတၢ်ဂီၤမူတပိာ်မး, ဖဲလၢနတဲ နစးလဲၤမုၢ်ဒီး အဝဲလဲၤပဒါနၤလံနီၤ, လဲၤဒါနၤလံနီၤ, ဘၣ်ဒီးဟဲပာ်နတၢ်ဂီၤမူပိာ်ဒီး ပှၤထံၣ်လီၤဝဲဒီး ပှၤသူၣ်ကညီၤသးကညီၤဝဲဒီး ပှၤအဲၣ်ဘၣ်နဖိမုၣ်တဂၤ ဒီးနဖိခွါခံဂၤစ့ၢ်ကီးလၢကဟ့ၣ်ဝဲတၢ်နုၢ်ထံပှ့ၤတနီၤနီၤ, ဘၣ်နအါကီၢ်လီၤနတၢ်အံၤနီၤ, မုၢ်တအိၣ်ဘၣ်ယဲနၤ နပိာ်မုၣ်ဖိစဲးဖိနီၤ, ဖးဒိၣ်ညါ လီၤဃီယါအါအါ, တပ့ၢ်ဒီး မ့ၢ်ဘၣ်နီၤ နဟီၣ်ကိးပၠးမူဒ်န့ၣ်လၢကဟီၣ်ယါနီၤ, Okay okay ဘၣ်နီတမံၤဘၣ်, ဆိကမိၣ်ဆိကမိၣ်တၢ် ဘၣ်နီတမံၤဘၣ် ကွၢ်ကဒိလီၤနီၤ, ဖဲဟဲဟံးလီၤတၢ်နုၢ်ထံပှ့ၤယဲၢ်ကလီၢ်န့ၣ်မး, လၢာ်လံဧါ, လၢာ်လံနီၤ, ဒီးအဝဲ နသူတၢ်နုၢ်ထံပှ့ၤလၢလဲၣ်မ့ၢ်ဝဲလဲၣ်, လၢာ်လံဘၣ်, သူတၢ်မူထံပှ့ၤတၢ်ပှ့ၤ, တၢ်စ့ဒိၣ်ဘၣ်လီၤဘၣ်, ဘၣ်ဘၣ်သူ, ခီဖျိလၢမဟါကီးန့ၣ် အမါန့ၣ် တချုးလၢအသံဘၣ်န့ၣ် ဆဲးတသံမး ကမါအိၣ် ကမါအိၣ်ဘၣ်ယပှဲၤကလီၢ်လဲၣ်, သၢကလီၢ်နီၤ, အဃိန့ၣ် က့ဖဲန့ၣ် ဖဲန့ၣ် ဖဲပမၤစၢၤ ဖဲမဟါကီးန့ၣ် ယပြၢသဒါပ့ၢ်အက့ခါန့ၣ် ယဲၢ်ကလီၢ်န့ၣ်, အဝဲဒၣ် ကသံၣ်ပှ့ၤသၢကလီၢ်နီၤ အမါသံမး, အဆဲးကသံၣ်ဆဲးကသံၣ်လီၤဒီး အမါန့ၣ်သံနာ်က့ အကမါအိၣ်တ့ၢ်န့ၣ်မး အဃိန့ၣ် ဝဲလီၤဆိဝဲဒၣ်အကမါန့ၣ်သၢကလီၢ်နီၤ, ဝဲအိၣ်ခံကလီၢ်န့ၣ် ဘၣ်ပှ့ၤအီၣ် နဖိတၢ်နုၢ်ထံပှ့ၤနီၤ လၢက့နီၤ, အဃိန့ၣ် တၢ်ဆိၣ်ဂ့ၤဆိၣ်ဝါ ခီဖျိလၢမုၢ်ဂၢ်ဖါတံၢ်ဃိန့ၣ် လၢတၢ်သူၣ်ဂ့ၤသးဝါဖီခိၣ်နီၤ ခီဖျိလၢ တမ့ၢ်လၢ အဝဲ အမၤအိၣ်မဲာ်ဘၣ်, ခီဖျိလၢသူၣ်အိၣ်သးအိၣ်နၤ ဘၣ်ဒီးလၢ အဝဲတၢ်အဲၣ်ဒီးတၢ်သးကညီၤအဃိန့ၣ်နီၤ အဝဲဒၣ်အဆၢနုာ်နၤ တတၢတဂၤန့ၣ် ကဲဝဲဒၣ် ယအဲၣ်တအဲၣ်ကိးမံၤကိးသၣ်ဘၣ်မးနီၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်နီၤ, အဝဲဒၣ်နီၢ်ကီၢ်ကီၢ်န့ၣ် ယၤဒ်အါတက့ၢ်လၢယမိၣ်သးကိးပှၤမံၤလီၤနီၤ, အကဲဒၣ် အဝဲဒၣ်နီၢ်လ့ကပီၤနီၤ နီၢ်လ့ကပီၤ အဝဲကဲဒၣ်ယမုၢ်ဂၤဘၣ်ခါပှၤမိၢ်အဖိ အဝဲဒၣ် အဖိမုၣ်မးနီၤ, ဒီးဟံၣ်ဖိဃီဖိပာ်ဖှိၣ်သးအိၣ်တဂၤခံဂၤယၤသနီၤ, ခီန့ၣ် အကဲပှၤယီၢ်ဖိလီၤမး အဝဲအိၣ်လၢ USA န့ၣ်, အကဲပှၤယီၢ်ဖိဒ်သိးယၤလီၤ တၢ်မ့ၢ်သးလၢအလဲၤလၢကီၢ်ချၢလၢဖးယံာ်လံ, ပှၤယီၢ်ဖိဘျီဖးလဲၢ်မး ယၤမုၢ်ဂၤဘၣ်ခါပှၤမိၢ်နီၤ, အဆၢလီၤက့ခဲလၢာ်ကၠီန့ၣ် 1,057 ဘး လၢတၢ်လဲၤက့ၤကီၢ်န့ၣ် 157 ဘး နတၢ်နဂီၢ်န့ၣ် အိၣ်တ့ၢ်က့ၤ 9 မၢနီၤ တဲဝဲနီၤ, 9 မၢန့ၣ် တဲဝဲဒၣ်ဒီးပှ့ၤက့ၤလၢ်ဖိဧါ, ဆှါဖိဧါနီၤ, ဘျီလၢနဂီၢ်မးနီၤ, နပှ့ၤန့ၢ်က့ၤနဖိတၢ်နုၢ်ထံတဲနီၤ တၢ်လိၣ်ဘၣ်လိၣ်ဆဲးအိၣ်ဒၣ်ဃီနီၤ, ဖိနီၢ်ဆံးယဲနၤဝဲကလဲၤဖံးကဲမၤဒီးမၤတသ့စ့ၢ်ကီးဘၣ်, ဒီးတဘၣ်ကွၢ်ဒီးဒ်တဖိယဲနီၤ, အဃိန့ၣ်နီၤ, တၢ်လီၢ်ခါအံၤဒုး တၢ်ပၢၤလဲၢ်ဒၣ်နဃုကျီသ့ၣ်ဝၣ်ကီမး နတၢ်လီၢ်တီၤ, ကီမးဒီး အိၣ်သိးလၢယအိၣ်လၢကိညါကဲး, အဃိန့ၣ် 9 မၢန့ၣ် န့ၢ်လၢကၠ့ပယီၤန့ၣ် 11,900 မၢနီၤ, 11,900 မၢနီၤ, လဲၤလီၤလၢနီၤ လဲၤကနါလီၤအံၤ, 11,900 မၢနီၤ ယပှဲၤလီၤနီၤ, ယတနၢ်ပၠးလၢၤဘၣ်နီၤအံၤ, 11,900 မၢနီၤ, ယဲနီၤ ယမုၢ်ဂၤ ဘၣ်ခါပှၤမိၢ်ဒီးဟံၣ်ဖိဃီဖိနီၤ, နတၢ်မၤဘူၣ်န့ၣ်တုၤလီၤဂ့ၤဂ့ၤလီၤနီၤအံၤနီၤ, လံာ်တကဲယကဟံးဂ့ၤနီၤ. ဘၣ်မၤနီၣ်က့ၤမး, တနံၣ်တနံၣ်ပှၤဆှၢစ့ပှဲၤဂၤပှဲၤဂၤနီၤ. ယမုၢ်ဂၤ 11 ကလီၢ် 59 မၢနီၤအံၤနီၤ, 11 ကလီၢ် 59 မၢအံၤနီၤ, ကနၣ်န့ၢ်စဲးဝဲကကွၢ်ကးသးဒီး 10, 10 နီၤ, 11 ကလီၢ်အံၤတကလီၢ် 500 နီၤ, 509 မၢနီၤ, ပှဲၤပှဲၤနီၤ, 11 ကလီၢ် 509 မၢနီၤ. အဝဲဒၣ်ယမုၢ်ဂၤတဂၤဟီန့ၣ် ကဲဝဲဒၣ်ယ brother ဂၤ ယ brother ယ sister ခံဂၤဟီန့ၣ်န့ၣ် တအဲၣ်ကိးမံၤကိးသၣ်ဘၣ်မး, တဲဝဲဒၣ်တၢ်လၢစု ခွဲးဟ့ၣ်န့ၣ် တမိၣ်သးသ့ၣ်ညါစုစ့ၣ်ဘၣ် တဲဝဲဒၣ်နီၤ, တလိၣ်ကိးမံၤကိးသၣ်ဘၣ် တမ့ၢ်လၢမိၣ်သးမံၤအိၣ်မၤအိၣ်မံၤအိၣ်မၤအိၣ်သၣ်ဘၣ်နီၤ. နာ်က့ယမိၣ်သးကိးစဲးဖိ ခီလၢပှၤဒိးန့ၢ်ဘၣ်တၢ်ဖိဒီးအသးကဖှံ ပှၤလၢဟံးတၢ်ဒီး သူၣ်မုာ်သးမုာ်စဲးဖိဧါနီၤ, တုၤတတုၤခဲ ဆိကမိၣ်လၢလီၤမၢ်လၢကျဲမးနီၤ, နာ်က့တဆိကမိၣ်လၢလီၤမၢ်ဘၣ်, နာ်က့န့ၣ် ယ brother န့ၣ် ကဲဝဲဒၣ် Chris တၢ်အဲၣ်စိနီၤ, Facebook မံၤနီၤ, တၢ်အဲၣ်စိလီၤနီၤ, ခိၣ်နၢ်တၢ်အဲၣ်စိနီၤ, brother အဟံၣ်ဖိဃီဖိန့ၣ် ဝဲဆှၢလၢစုတၢ်ဟ့ၣ်န့ၣ် ဝဲဆှၢလီၤဝဲဒၣ် 4 မၢ 6 ပီၢ် 50, လၢတၢ်လဲၤဟဲကွံာ်ဂီၢ်န့ၣ် 6 ပီၢ် 50 နီၤ, က့လၢအအိၣ်တ့ၢ်ဂီၢ်န့ၣ် 4 မၢန့ၣ် န့ၢ်ဝဲဒၣ် 5100, 5104 မၢနီၤ, 5104 မၢနီၤနီၤ, ဝဲဒၣ် Chris တၢ်အဲၣ်စိနီၤ, အဝဲဒၣ် အဟံၣ်ဖိဃီဖိနီၤ, တၢ်အဲၣ်ကိးမံၤကိးသၣ်နီတစဲးဘၣ် တဲဝဲဒၣ် မဲာ်ဆှးဒိၣ်မး ယတဲဘၣ်နီတမံၤဘၣ်, မ့မ့ၢ်ယၤန့ၣ် ယမ့ၢ်ဟ့ၣ်ဘၣ်တၢ်န့ၣ် ယတွါမးယၤန့ၣ် ယလံလါမး, အဃိန့ၣ်မး 10, ဝဲဒၣ် 5104 မၢနီၤ, မ့မ့ၢ်လဲၣ် ယမၢလံ 4 မၢနီၤ, 5104 မၢပှဲၤပှဲၤနီၤ, က့ခဲလၢာ်ခဲဆ့န့ၣ် န့ၢ်စးလဲၣ်နီၤ ကနၣ်ယွၤစဲးဖိနီၤ, က့ခဲလၢာ်ခဲဆ့န့ၣ် 5 ကလီၢ်, 6 ကလီၢ်, 6 ကလီၢ်, 500, 600, 703 မၢ, 703 မၢ, 16,703 မၢနီၤ, 16,703 မၢနီၤ. န့ၣ် တၢ်မၤဘူၣ်တုၤအဂ့ၤဂ့ၤလီၤနီၤ, အဝဲဒၣ် ယမုၢ်ဂၤ ယနီၢ်လ့ကပီၤ ဒီးအဝဲဒၣ်ယ brother Chris တၢ်အဲၣ်စိနီၤ, အဝဲဒၣ်လၢခီဖျိလၢကွၢ်လီၤဒၣ်ဒီးနဖိဂီၢ်န့ၣ် ဘၣ်အီၣ်တၢ်နီတထံဒ့ နကစၢ်ဒုဒီးနဖိနီၢ်ဆံးဂၤန့ၣ် လဲၤသ့က့ၤတသ့တဘၣ်အဃိန့ၣ် အဝဲဝံဆၢထၢၣ်လၢကိးသးမး, တဲဝဲဒၣ်ပုၢ်မုၢ်လီၤဃ့ဝဲဝံဆၢထၢၣ် ဝဲမုၢ်လီၤဃ့ဝံဆၢထၢၣ် ပကဲဝဲဒၣ်ပှၤကညီမိၢ်ဖိဒ်သိးသိးအဃိန့ၣ်နီၤ, ခီဖျိလၢကဲပှၤကညီမိၢ်ဖိန့ၣ် သူၣ်အိၣ်သးအိၣ်လိာ်သးလီၤမးနီၤ, တထံၣ်ဘၣ်နၤနီတဘျီဘၣ်, ခီဖျိလၢတၢ်သူၣ်အိၣ်သးအိၣ်တၢ်အဲၣ်တၢ်ကွံအဃိန့ၣ် ဆၢထၢၣ်ဟ့ၣ်လီၤနၤနီၤ, မၤလၢအဂ့ၤတၢ်နီၤ, သူကလဲၤနဟံၣ်ပူၤ သူကလဲၤနဟံၣ်ပူၤကီၢ်ပူၤ လၢနပှ့ၤတၢ်လၢအဖိမနုၤဖိနီၤ, အဃိန့ၣ် တဲစံးဘျုးစံးဖှိၣ်တမံၤဧါ. ဖးဒိၣ်ညါ မၤသ့ၣ်ညါစ့ၢ်ကီး တၢ်ဒိၣ်ညါ ဖးဒိၣ်ညါ တၢ်ဒိၣ်ညါလၢ တၢ်ဘျုးလၢဒိၣ်ကတၢၢ်လီၤ. ပှၤဟ့ၣ်တၢ်ဂၤသ့ၣ်ဒီး တၢ်ဘျုးတၢ်ဖှိၣ်ဒိၣ်ကတၢၢ်လီၤ. ဆိၣ်ချ့နီၤ, ဆိၣ်ချ့မး, ကဲခိၣ်ညါက လၢသးမ့ၢ်ဟဲက့ၤဝီၤ နဟံၣ်ဖျၢၣ်နအိၣ်မုာ်ဒံးဒၣ် နအိၣ်ကသးဝီၤဘၣ် သးလၢမုၢ်မၤဒီး သးဝီၤဘၣ်ဒီး ဘၣ်ဘျီဟဲက့ၤသးဝီၤဘၣ်, ဘၣ်ဘျီမ့ၢ်ထံၣ်လီၤ ဆိကမိၣ်မုၢ် မၤတဘၣ်ဒီး တၢ်မ့ၢ်ထံၣ်ကွံာ် ဘၣ်ဘျီတလဲၤကွံာ်ပှၤထံၣ်လီၤ, ဘၣ်ဘျီဆိကမိၣ်ဆိကမိၣ်ဒီး အဝဲဟးက့ၤထီၣ်ဘျီ သးလီၤ, သးလီၤ, ယံာ်ဒီးဘၣ်တ့ထီၣ်ကလးသီနီၤ, ဃုပူၤက့ၤ သ့ၣ်ဒီးဝဲလၢ တၢ်ဒီးနစုပူၤက့ၤကနပာ်လၢဟံၣ်တူၢ်ဘၣ်လၢသ့ၣ်ခီၣ်ထံးနီၤ, မ့ၢ်ဒုးတၢ်ကမၤကလီၤ ပာ်ထီၣ်ထံၣ်ဒၣ်လၢ ယၤက့ၤတဲ အထံၣ်ဒီး တၢ်ထံၣ်ဘၣ်လံဘၣ် လၢပှၤ တဲနၤ ဒီး ပှၤထံၣ်အါ ဘၣ်ကစၢ်မုၢ်ယၢ်ခါန့ၣ်, မုၢ်ယၢ်ခါန့ၣ်, ခီန့ၣ် ခီန့ၣ် ခီဖျိလၢ အဝဲစံးဘျုးဘၣ်ယနီၢ် ဝဲဒၣ်လ့ကပီၤ ဝဲဒီးယ brother ယ sister ခံဂၤန့ၣ်နီၤ လၢဟံၣ်ဖိဃီဖိ ဝဲဒၣ် Chris တၢ်အဲၣ်စိနီၤ, ဆိၣ်ဂ့ၤသုမၤန့ၢ်အီၣ်ကဲဒီးလၢတဟံၣ်တၢ်ဖးန့ၣ် မၤဆိၣ်ဂ့ၤသုစးဘၣ်စးဘျုးက့ၤ မ့ၢ်တၢ်ဆၢဂ့ၤဆၢဝါနီၤနီၤ, ပူန့ၣ်တဲမံၤယၤန့ၣ်, တဲမံၤယၤန့ၣ်, တဲဘၣ်, တဲမံၤယၤ, တဲမံၤ တဲမံၤ, ကီးပျၢ်ဒံး တၢ်ဘျုးလၢပှၤဟ့ၣ်ကယၤဒ် ပှၤတၢ်ဘျုးဖးဒိၣ်အံၤလီၤ, နၤသ့ၣ်န့ၣ် စံးဒ်ပှၤတၢ်ဘျုးဖးဒိၣ်အံၤလီၤ, နလိၤမးမ့ၢ်ယၤနၤ, ဘၣ်ဘျီဟဲက့ၤ, ဟဲက့ၤလၢ အမူဟံးလီၤဘၣ်ဒီး နီၢ်ဘၣ်မူဘၣ်ဒီး, အိၣ်ဒီးစူၤဘျီဒၣ် အမိၢ်လၢဆဲလံ, ကၠိလဲၤဆဲသ့, အမိၢ်ဒီးအဝဲတ့ၢ်လီၤဒီးတၢ်ဆါအီၣ်လီၤဝဲမၤဝဲသ့ၣ်ဒိၣ်, မၤတဘၣ်. ပာ်သးမုၢ်ဆူၣ်နီၤ, ဟဲက့ၤဘၣ်သးလၢအသးတဂၤန့ၣ်နီၤ, က့ၤတၢ်ဖိ မၤညါကဲပဒိၣ်ဒါကိးဂၤကိးဂၤနီၤ, အကဲဒိၣ်ဖိ, ဒီဖိနီၤ ပာ်ဘၣ်က့ၤတၢ်က့ဖိမုၢ်ဖိနီၤ, ပက့ၤလၢ်ဖိမုၢ်ဒူဖိ, ပှၤနတၢ်နယါလၢသ့ၣ်ခီၣ်ထံးလီၤမးနီၤ, ပြးလီၤပြးလီၤ, သ့ၣ်ခီၣ်ထံး သ့ၣ်ခီၣ်ထံးဖဲဖဲလီၤ, ဒီးဖျၢၣ်လၢအိၣ်ဖျၢၣ်ဒီး စူက့ၤပဲလီၤဖဲဖဲ က့ၤ ပက့ၤဆိဒ်နီၤ, တၢ်ဘျုးဖးဒိၣ်နီၤ, တၢ်ဘျုးဖးဒိၣ် တၢ်ဘျုးဖးဒိၣ်, ဒ်, တၢ်ဘျုးနီၤဒ်နီၤ, ယမ့ၢ်ဆှးဝဲ,